လၢအဂ့ၤ ဂီၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, အဝဲတဂီၤညါအံၤ ဒီပုၢ်ဒီဝဲၢ်သ့ၣ် ယကဟံးန့ၢ်ကဒီးဝဲဒၣ်တရူးလၢအမံၤဝဲလၢ မံၤဆၢစၣ် တဂၤန့ၣ် အဂ့ၢ်အကျိၤတစဲးဖိ, စးထီၣ်မးလၢပှၤတဂၤအံၤ အဝဲအကါတကျၢၤဝံၤ ပှၤလဲၤမၤစၢၤအီၤ ပှၤထံၣ်ကျိထံၣ်ဝၣ် ဝံၤဘျီန့ၣ်ဒီး ပှၤဃိထံအါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ပှၤလဲၤဖီၣ်ချုးကဒီးဝဲဒၣ်ကျိသ့ၣ်တဖၣ် ဖးအါကျိချံသ့ၣ်တဖၣ် ဖးအါမ့ၣ်ပိၢ်ကလုာ်ကလုာ်, ပာ်ဒီး တၢ်ပီးတၢ်လီတဘျုးမံၤညါ လၢပှၤမုၢ်ဆ့ၣ်မုၢ်ဂီၤ ပှၤပတီၢ်မုၢ် ပၢဟံးဃာ်ပှ့ၤဃာ်ပာ်ဃာ်ဝဲဒၣ်လၢဒီး တၢ်သိၣ်တၢ်သီတဟ့ၣ်ခွဲးဘၣ်. ဝံၤဘျီန့ၣ်ဒီး လဲၤပီၣ်ထီၣ်ကဒီးဝဲဒၣ် ပှၤလၢအဆါန့ၢ်အီၤကျိဝၣ်သ့ၣ်တဖၣ် ပာ်ဒီးပၢၤကီၢ်ပာ်ဒီးသုးတဘျုးဂၤ ခီဖျိလၢက့နၢၤအဃိ, ဝံၤဘျီန့ၣ်ဒီး တၢ်ဂ့ၢ်လၢအရ့ဒိၣ်ကဒီးတခါလၢအမ့ၢ်ဝဲတရူး မံၤဆၢစၣ်တဂၤအံၤ မၢ်ပိာ်တ့ၢ်အခိၣ်ဂီၤတၢ်ဂ့ၢ်သနာ်က့ ပှၤဘၣ်မူဘၣ်ဒါတသးပ့ၤနီၣ်ဝဲဒၣ်ဘၣ်. အဃိဖဲမဟါတနံၤန့ၣ် တၢ်ဂ့ၢ်အခိၣ်တီန့ၣ် တၢ်ကစီၣ်တခါအံၤ ယဟံးန့ၢ်ဝဲဒၣ် လၢ สำนักงาน ปปช. အဝဲ ပကတဲကလဲၣ်ဃီလဲၣ် မ့မ့ၢ်လၢပှၤကညီတၢ်ကတိၤန့ၣ် ဒုးကဲဝဲဒၣ် office rule ဝဲၤကျိၤလၢအထီဒါဝဲဒၣ် တၢ်အီၣ်ကဘျံးအီၣ်ကဘျၣ် ปราบปรามการทุจริตแห่งชาติ တၢ်ကတိၤလၢအလၢအပှဲၤန့ၣ် အ page အဝဲကွဲးလီၤဝဲဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤ ကွဲးလီၤဝဲအခိၣ်တီတဲဝဲဒၣ်လၢ รวบอดีตปลัดเชียงดาว ทุจริตออกบัตรชมพู หมิงเฉินซาน โยงคดีคลังแสงชลบุรี တဲဝဲဖဲမဟါတနံၤ ပှၤဘၣ်မူဘၣ်ဒါလဲၤနုာ်လီၤဖီၣ်ဝဲ ပလးတဂၤလၢ เชียงดาว ခီဖျိလၢအဝဲတိခိၣ်န့ၣ် စးထီၣ်ထုးထီၣ်န့ၢ်ဝဲ หมิงเฉินซาน တဂၤအံၤန့ၣ် အတၢ်ဂီၤ အ pink บัตรสีชมพู ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး လဲၤဘျးဝဲဒၣ်အသးဖးထီဖးယွဲၢ် တၢ်ဂ့ၢ်တဘျုးမံၤန့ၣ်လီၤ. တၢ်ကစီၣ်တခါန့ၣ် ကွဲးလီၤဝဲဒၣ်ဖဲမဟါဖဲ 15 5 2026 ခီဖျိလၢယတဲလီၤဘၣ်တၢ်ကစီၣ်တဘျုးခါအဃိန့ၣ်ဒီး ယတတဲဂ့ၤဘၣ် ပှၤကွၢ်တၢ်ဖိသ့ၣ်တဖၣ်တထံၣ်ဃီဘၣ်. ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤနုာ်လီၤ ဖီၣ်ဝဲဒၣ် ပလးအဖၢတဂၤ တၢ်လၢ ပှၤတ့န့ၢ်ပှၤတၢ်ဂီၤန့ၣ်ဒုး ကဘၣ်အဝဲခီဖျိပလးမး ပလးန့ၣ် အိၣ်လၢတၢ်ဖီလာ် ဝံၤဘျီန့ၣ်ဒီး ဘၣ်ကွဲးမံၤ ဘၣ်စဲထီၣ်လီၤမံၤသၣ်ဝံၤဘျီဒီး ဘၣ်ဆှၢထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢအဝဲ นายอำเภอ လၢကီၢ်ဆၣ်ခိၣ်အအိၣ် ကီၢ်ဆၣ်ခိၣ်အကျဲနီတမံၤဘၣ်. ပှၤမၢတၢ်အဝဲပကတဲတ့ၢ်မးလၢပလးမ့ၢ်ဝံၤဘျီန့ၣ်ဒီး အဝဲအိၣ်က့ၤဘၣ်စဲထီၣ်လီၤမံၤတခါလီၤ. ကန့ၣ်န့ၣ် အဃိသတးဒီးန့ၣ်ဒီး မဟါတနံၤ ပှၤဘၣ်မူဘၣ်ဒါမ့ၢ်ပှဲၤဖုလဲၣ်ဒုးတဲတဘၣ်ဘၣ် လဲၤနုာ်လီၤဖီၣ်ဝဲဒၣ်ပလးတဂၤ ခီဖျိလၢမၤအီၣ်ကဘျံးအီၣ်ကဘျၣ်ဝဲဒၣ်တၢ်ထုးထီၣ်န့ၢ်ဝဲဒၣ် หมิงเฉินซาน တဂၤအံၤန့ၣ် အတၢ်ဂီၤ สีชมพู တဲဝဲဒၣ် ခီဖျိလၢအဝဲမ့ၢ်ဝဲဒၣ်ပှၤလၢ အမၤအီၣ်ဝဲဒၣ် online တၢ်လံၣ်အီၣ်လီအီၣ် အခိၣ်ဆၢၣ်တဂၤ အတၢ်ဂီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲစးထီၣ်ဖဲ လါမ့ၤထီၣ် 9 သီဖဲအပူၤကွံာ်န့ၣ်ဒီး တရူးတဂၤအံၤလၢယတဲပၠးဂုာ်အဝဲ သုဖဲမကၢၢ်န့ၣ် လၢအကါတကျၢၤဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤပိာ်ထီၣ်တုၤဝဲဒၣ်လၢမ့ၣ်ပိၢ်မဒုမတၤန့ၣ် အဃိသတးဒီးဖဲမဟါတနံၤဘၣ်တၢ်လူၤဃိထံ အတၢ်ဂီၤ สีชมพู အဂ့ၢ်အကျိၤ အဃိန့ၣ် တဲဝဲဒၣ်ဖဲ လါထီၣ် 15 သီဖဲမဟါန့ၣ်ဒီး ပှၤဘၣ်မူဘၣ်ဒါခဲလၢာ်ယဲၢ်ဖု ယိၤတဲဝဲဒၣ် ชุดปฏิบัติการ ห้าหน่วยงาน တၢ်ယဲၢ်ဖုန့ၣ် ယိၤကိးဝဲဒၣ် กระทรวงมหาดไทย တဒူၣ် ปปช တဒူၣ် บก ปปช ဝံၤဘျီန့ၣ်ဒီး ปตท ปปท ဝံၤဘျီန့ၣ်ဒီး ပၢၤကီၢ် CIB ခဲလၢာ်န့ၣ် ယဲၢ်ဖု အသုဝဲသ့ၣ်တဖၣ် လဲၤနုာ်လီၤဖီၣ်ဝဲဒၣ် ပှၤဘၣ်မူဘၣ်ဒါလၢအပတီၢ်ထီ လၢအဘၣ်ထွဲဒီး တၢ်ထုးထီၣ်န့ၢ်ဝဲဒၣ် မံၤဆၢစၣ် တဂၤအံၤ အတၢ်ဂီၤန့ၣ်လီၤ. ဝံၤဘျီန့ၣ်ဒီးကွဲးဝဲဒၣ်တဲဝဲ မံၤဆၢစၣ် အနီၢ်ကီၢ်န့ၣ်ဒုး အကစၢ်န့ၣ်အီၤ တလဲၤယီၢ်လီၤဘၣ် ဆ့ဒၣ် တၢ်လီၢ်လၢအလဲၤတ့ထီၣ်တၢ်ဂီၤနီတဘျီဘၣ်. ဘၣ်ဆၣ်သနာ်က့ တဲဝဲဒၣ် အမံၤအသၣ်န့ၣ် လိၣ်ထီၣ်ဖးထီၣ်ကဲထီၣ်ဖဲန့ၣ်ဝံၤမးလၢခံန့ၣ်ဒီး ပကတဲတ့ၢ်မးလၢ အဝဲဟဲက့ၤပျီအိၣ်က့ၤဝဲဒၣ် ယဲနုာ်လီၤက့ၤဝဲဒၣ်လၢ ဝ့ၢ်ဘီကီၢ်ပူၤန့ၣ်လီၤ. ပှၤဝဲန့ၣ် တဲဝဲဒၣ်လဲၤနုာ်လီၤဝဲဒၣ်ဖဲ Chiang Dao န့ၣ် လၢအပူၤကွံာ် 65 66 67 68 69 လၢအပူၤကွံာ် 4 နံၣ်, ဖဲန့ၣ်အခါန့ၣ်ဒီး တဲဝဲဒၣ်အဝဲလဲၤနုာ်လီၤဝဲဒၣ်လၢ ကလုာ်ဒူၣ်သ့ၣ်တဖၣ်အကျါ ဒ်သိးဒီး ကန့ၢ်ဘၣ်တၢ်ဂီၤအဂီၢ်, တၢ်လၢယိၤပဒိၣ်န့ၣ်ဒုး အဝဲမၤစၢၤက့ၤကလုာ်ဒူၣ်လၢ အမံၤအသၣ်လီၤတဲာ်သ့ၣ်တဖၣ်, ဖဲအမိၢ်အပၢ်အိၣ်ဖျဲၣ်တခါန့ၣ်ဒီး ပကတဲတ့ၢ်မးလၢပှၤတ လဲၤတၢၢ်န့ၢ်အီၤလၢ အဖၢဘၣ် ကကန့ၣ်န့ၣ် ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢ ကဲပှၤယိၤကီၢ်မး တၢ်မ့ၢ်တၢ်ဃီန့ၣ်ဒီး အဂီၤတန့ၢ်ဘၣ်ဝဲဒၣ်ဘၣ်. လၢခံဘျီန့ၣ်ဒီး ပှၤဒ်န့ၣ်သ့ၣ်တဖၣ်န့ၣ် ပၢၤကီၢ် အဝံသးစူၤ အဝဲအဖၢသ့ၣ်တဖၣ်န့ၣ်ဒီး မၤစၢၤက့ၤဝဲဒၣ် အဃိသတးဒီးန့ၣ် မ့ၢ်ဆၢစါနာ်က့ လဲၤခွ့လီၤလၢပှၤကျါယံၤနၤ, လဲၤပျိးလဲၤသးဒ်သိးဒီး အဝဲကဲကလုာ်ဒူၣ်တဂၤ ဝံၤဘျီန့ၣ်ဒီး လဲၤကဲကၢၢ်က့ၤဝဲဒၣ်လၢခံဂၤဒီး ကကန့ၣ်န့ၣ် ဒ်သိးဒီးကန့ၢ်က့ၤဝဲဒၣ် တၢ်ဂီၤအဂီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ခီဖျိလၢ မ့ၢ်ဆၢစါ အတၢ်ဒိးန့ၢ်ဘၣ်တၢ်ဂီၤန့ၣ် ပလးမၤန့ၢ်ခဲလၢာ် ယဆိကမိၣ်ကဘုၣ်ဂဲၤဝဲကျိၣ်စ့ဆံးအါလဲၣ်ဒုးတဲတသ့ဘၣ်. အကစၢ်န့ၣ်တလိၣ်လဲၤဘၣ်. အမံၤအသၣ်အိၣ်ပာ်စၢၤဒၣ်ရၢၣ်မဒုမတၤဝံၤဒ်ဂီၢ်န့ၣ် ခဲလၢာ်ခဲဆ့န့ၣ်ဒီး ပြးကလးကပျၢ်ဃီလီၤ. ဝံၤဘျီန့ၣ် တဲဝဲဒၣ်လၢ หวังใช้ชีวิตและทำธุรกิจในไทยแบบ VIP ပှၤဝဲန့ၣ် အတၢ်တိာ်ပာ်လၢကအိၣ်ဝဲဒၣ်လၢယိၤကီၢ်, ကအိၣ်ဝဲဒၣ်ဒီး အတၢ်ဂီၤတၢ်ဖီၣ်မနုၤမတၤဝံၤန့ၣ်ဒီး ကအိၣ်ဝဲဒၣ်အပတီၢ်လၢ VIP အပတီၢ်, အိၣ်အီၣ် မုာ်မုာ်ခုၣ်ခုၣ်လီၤ. ဝံၤဘျီန့ၣ် တဲဝဲဒၣ်လၢ အဝဲ စံၣ်ညီၣ်ကွီၢ် လၢကိးဝဲဒၣ် ဖၣ်ဟၣ်အတၢ်ပၢအဟီၣ်ကဝီၤ လၢဝ့ၢ်ကံမဲလၢန့ၣ်တကပၤန့ၣ်လီၤ. ထုးထီၣ်ဝဲဒၣ်လံာ်ဖီၣ်ဝဲဒၣ်ပလးတဂၤ ကဲဝဲဒၣ် လၢခါခါအံၤန့ၣ်ဒီး အဝဲအိၣ်ဝဲဒၣ်လၢဟီၣ်မး ဟဲက့ၤအိၣ်ဝဲဒၣ်လၢအဖၢဟီၣ် တမ့ၢ်အိၣ်လၢ ရှင်းဒၣ် လၢၤဘၣ်. ဖဲအဝဲထုးထီၣ်န့ၢ်ဝဲဒၣ် မ့ၢ်ဆၢစါအတၢ်ဂီၤအခါန့ၣ် အဝဲအိၣ်လၢ ရှင်းဒၣ် ခါခါအံၤန့ၣ် အဝဲအိၣ်လၢအဖၢဟီၣ် ဟဲက့ၤပျီလီၤကဒါက့ၤလၢတၢ်ဆၢလၢအဘူးထီၣ်ကဒါက့ၤလၢ အူကွဲၤတစဲးဖိ အဝဲ ပှၤလဲၤနုာ်လီၤဖီအီၣ်လၢ အတၢ်လီၢ်န့ၣ် ပၣ်ဃုာ်ဒီးတဲဝဲဒၣ် ပှၤလၢအမၤသကိးတၢ် လၢအပူၤကွံာ်လၢ ရှင်းဒၣ် န့ၣ် ပှၤဖီၣ်ချုးတဘျုးဂၤ ဘၣ်မနုၤဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤ မ့ၢ်ပှၤလၢထုးထီၣ်န့ၢ်ဝဲဒၣ် မ့ၢ်ဆၢစါတဂၤအံၤန့ၣ် အတၢ်ဂီၤဒီး စဲထိလီၤန့ၢ်ဝဲဒၣ် လၢလံာ်လၢလဲၢ်သ့ၣ်တဖၣ်အမံၤန့ၣ်လီၤ. အပှၤတဲဝဲဒၣ်တုၤဖဲန့ၣ်လီၤနၤ တုၤမ့ၢ်လၢပှၤဘၣ်မူဘၣ်ဒါ ဃိထံက့ၤဘျီ ပလးတဂၤအံၤညီဝဲလဲၣ်ပှၤတဂၤ တဲဝဲဒၣ်လၢတုၤမ့ၢ်လၢပှၤဃိထံအဂ့ၢ်အကျိၤတဘျီန့ၣ်ဒီး ထံၣ်ဘၣ်ဝဲဒၣ်လၢ ပှၤဝဲအံၤမၤအီၣ်ကျိၣ်မၤအီၣ်စ့ ဒီးတရူးကကါအံၤန့ၣ် တဘျုးဂၤ ဒီးလၢအပူၤကွံာ်န့ၣ် အဝဲထုးထီၣ်န့ၢ်စ့ၢ်ကီးဝဲဒၣ် တရူးလၢအတကဆှီဘၣ်တဒူၣ် ပကိးလၢ ကၠံထါ scammer အခိၣ်ဆၢၣ်သ့ၣ်တဖၣ်အိၣ်တဂၤလံ တဲဝဲဒၣ်ပှၤတဂၤန့ၣ် ပှၤဒူဖးန့ၣ် အဝဲပကတဲတ့ၢ်မးလၢဖီၣ်ဃာ်ပှၤကညီဃ့အီၣ်ကျိၣ်ဃ့အီၣ်စ့ယါန့ၣ်န့ၣ် ဝံၤဘျီန့ၣ်ဒီး ဒီၣ်တဲာ်ဝဲပှၤစု ကအုၣ်ကွံာ်ပှၤစုမ့ၢ် လၢအပူၤကွံာ် အဝဲ 4 နံၣ်န့ၣ် အဃိသတးဒီးန့ၣ် ပှၤတဂၤအံၤလီၤ ပလးတဂၤအံၤလီၤ ကဲပှၤထုးထီၣ်န့ၢ်ဝဲဒၣ်တရူးတဂၤန့ၣ် အတၢ်ဂီၤ လၢအပူၤကွံာ်လံက့ၤ ဒီးခီပညီန့ၣ်ဒုးအတၢ်န့ၣ်တဒူၣ်ဃီဒီး မ့ၢ်ဆၢစါန့ၣ်လီၤ. တရူးတဒူၣ်ဃီန့ၣ်လီၤ ယဆိကမိၣ်သး ဝံၤဘျီန့ၣ်ဒီးတဲဝဲဒၣ်လၢ ထံၣ်ဘၣ်စ့ၢ်ကီးလၢပလးတဂၤအံၤန့ၣ် အဝဲထုးထီၣ်န့ၢ်စ့ၢ်ကီးဝဲဒၣ် ပှၤတၢ်ဂီၤဝါ အနီၣ်ဂံၢ် သုး အနီၣ်ဂံၢ် zero တဘျုးဂၤ အဂၤတဘျုးဆံစ့ၢ်ကီးန့ၣ်လီၤ. အခီပညီန့ၣ်ဒီး ပကတဲတ့ၢ်မးလၢပလးတဂၤအံၤ ဘၣ်ဒီးကဘံဘူဒီး တၢ်ဖံးအီၣ်မၤအီၣ်ကျိၣ်စ့ကကါအံၤန့ၣ်လီၤ. တဂၤန့ၣ်ဒုး ယဆိကမိၣ်သးတစှၤန့ၢ် ယဲၢ်ကလီၢ်ဃုကလီၢ်ဘၣ်ကါ ပှၤသ့ၣ်တဖၣ်အံၤတၢ်စံၣ်အိၣ်ဝဲ ကွၢ်ဖဲနဘၣ်သးကိးန့ၣ် ဝံၤဘျီန့ၣ် ကွဲးဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး လဲၤဒီးဖီၣ်ဝဲဒၣ်ပလးတဂၤအံၤ ဝံၤဘျီန့ၣ်ဒီး တဲပၠးဝဲဒၣ်နတၢ်ကမၣ် မ့ၢ်ဝဲဒၣ်တၢ်ကမၣ်နီၣ်ဂံၢ် 157, 157 န့ၣ် ယိၤကွဲးလီၤဝဲဒၣ်တၢ်ကမၣ်တဲဝဲ ละเว้นปฏิบัติหน้าที่โดยมิชอบ တဲဝဲဒၣ်လၢမၤတၢ်ဖံးတၢ်မၤ လၢတကြၢးတဘၣ်ဘၣ်သ့ၣ်တဖၣ် ဘၣ်ဃးဒီး လံာ်ခိၣ်ဆၢၣ်အတၢ်ဂ့ၢ်တၢ်ကျိၤ, ဝံၤဘျီန့ၣ် ကဘျံးကဘျၣ်ဘၣ်ဃးဒီးတၢ်ထၢနုာ်လီၤပှၤမံၤလၢလံာ်ခိၣ်ဆၢၣ်အပူၤ, ဝံၤဘျီန့ၣ် အတၢ်ကမၣ်ကဒီးဆူမဲာ်ညါတခါကဒီးန့ၣ်ဒီး ဘၣ်ဃးဒီး computer အတၢ်ကမၣ် ခဲလၢာ်ခဲဆ့န့ၣ်ဒီး တဲဝဲဒၣ် ဘၣ်ဃးဒီးအတၢ်ကမၣ်သ့ၣ်တဖၣ်အံၤန့ၣ် မ့ၢ်ဘၣ်ကွၢ်လၢကီၢ်ကၠီၣ်တဲၣ်အတၢ်သိၣ်တၢ်သီခါအံၤမး ကဘၣ်လီၤလၢဃိာ်ပူၤ အါကတၢၢ်တုၤလၢ 5 နံၣ်ညါန့ၣ်လီၤ. ဝံၤဘျီန့ၣ်ဒီး ဝံသးစူၤ လၢအကတၢၢ်န့ၣ်ဒီး တဲဝဲဒၣ်လၢခဲခါအံၤန့ၣ် ဘၣ်ဃးဒီးပၢပြး ယိၤကိးဝဲဒၣ်လၢ การปกครอง กรมการปกครอง န့ၣ်မ့ၢ်နီၤ အဝဲလၢပှၤဘၣ်မူဘၣ်ဒါလၢထုးထီၣ်န့ၢ်ပှၤမံၤပှၤသၣ်အဝဲၤကျိၤဝဲၤဒ့သ့ၣ်တဖၣ်န့ၣ် ခဲခါအံၤတဲဝဲ ကယဲၢ်မ့ၢ်ပှၤမံၤပှၤသၣ်လၢပလးတဂၤအံၤထုးထီၣ်န့ၢ်ဝဲဒၣ် လၢပှၤဃုထံၣ်ဒီးသ့ၣ်ညါဝဲဒၣ်သ့ၣ်တဖၣ်န့ၣ်မ့ၢ် ဘၣ်တၢ် cancel ကွံာ် ပှၤသ့ၣ်တဖၣ်န့ၣ် အမံၤခဲလၢာ်ခဲဆ့, ဝံၤဘျီန့ၣ်ဒီးကလူၤဃုအါထီၣ်ကဒီးဝဲ ပှၤလၢအဘၣ်ထွဲဒီးတၢ်မၤန့ၢ် မံၤ ဆၢစၣ်တဂၤအံၤန့ၣ် အတၢ်ဂီၤ ဒ်အမ့ၢ်ဝဲဒၣ်ပှၤလံာ်ခိၣ်ဆၢၣ်ကစၢ် တၢ်လၢနနုာ်လီၤလၢပှၤထါမ့ၢ်ဘၣ်ပူၤန့ၣ်ဒုး ပှၤလံာ်ခိၣ်ဆၢၣ်ကစၢ် ကဘၣ်တူၢ်လိာ်နၤမး, ပှၤကဟံးတၢ်ကမၣ်ဆူလံာ်ခိၣ်ဆၢၣ်ကစၢ်, ပှၤကဟံးတၢ်ကမၣ်ဆူကရူၢ်ခိၣ် ယိၤကိးလၢ กำนัน, ပှၤကဟံးတၢ်ကမၣ်စ့ၢ်ကီးလၢသဝီသးပှၢ်, ခဲလၢာ်ခဲဆ့ တဲဝဲပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢကဘၣ် sign ထိလီၤအမံၤ လၢ မံၤဆၢစၣ်တဂၤအံၤ ကန့ၢ်ဘၣ်တၢ်ဂီၤအဂီၢ်န့ၣ်လီၤ. ဘၣ်ဆၣ်နာ်က့ ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တမ့ၢ်ဒံးပှၤအၢပှၤသီအပတီၢ်ဒံးဘၣ်. ကကဲထီၣ်ဘၣ်ပှၤအၢပှၤသီန့ၣ် တုၤလၢစံၣ်ညီၣ်ကွီၢ် စံၣ်ညီၣ်အီၤတုၤလၢတၢ်မူးတၢ်ရၤအကတၢၢ်မ့ၢ်ဝံၤတစုမးန့ၣ်လီၤ. တၢ်ကစီၣ်န့ၣ်ကွဲးတုၤဖဲန့ၣ်လီၤ. အခီပညီန့ၣ် ပှၤသ့ၣ်တဖၣ်န့ၣ် ကကဲထီၣ်ပှၤအၢပှၤသီန့ၣ် ကကဲထီၣ်ပှၤဘၣ်တၢ်ကမၣ်န့ၣ် ကဘၣ်အိၣ်ခိးတုၤလၢစံၣ်ညီၣ်ကွီၢ်မ့ၢ်စံၣ်ညီၣ်ဝဲဒၣ်ဘၣ်ကဲ ခီဖျိလၢသုသ့ၣ်တဖၣ်အံၤန့ၣ် သုမၤစၢၤတရူးတဂၤအံၤအဃိန့ၣ် ယစံၣ်ညီၣ်သု လၢတၢ်ကမၣ်အဝဲန့ၣ်ဝဲန့ၣ်ဝဲန့ၣ် နီၣ်ဂံၢ်အဝဲန့ၣ်ဝဲန့ၣ် လီၤန့ၣ် okay တပျၢ်ညါန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ပှၤဘၣ်တၢ်ကမၣ်ဖိခဲလၢာ်လံ. ခဲခါအံၤန့ၣ်ဒုး စံၣ်ညီၣ်ကွီၢ်တစံၣ်ညီၣ်ဒံးဘၣ်အဃိသတးဒီးန့ၣ်ဒီး အသုဝဲမ့ၢ်ဒံးဒၣ်ပှၤလၢအတၢ်ကမၣ်တအိၣ်ဒံးဘၣ်န့ၣ်လီၤ. Okay အဝဲန့ၣ်ဒီးမ့ၢ်ဝဲဒၣ် မံၤဆၢစၣ် တရူးလၢအန့ၢ်ဘၣ်ဝဲဒၣ်တၢ်ဂီၤတဂၤ အဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.